နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ အဝဲ ယကဟံးန့ၢ်တၢ်ကွဲးတခါနီၤလၢ AEZ Asian News နီၤ, အဝဲကွဲးလီၤဝဲဒၣ်ဖဲ 27 1 2020 နီၤ, တၢ်ဆၢကတီၢ်ဂီၤခီ 8 နၣ်ရံၣ် 34 ပနံးနီၤ, ကွဲးလီၤဝဲဒၣ်လၢ ဒ်အံၤ တဲဝဲဒၣ်လၢကၠီၣ်တဲၣ်ကျိာ်အခိၣ်တီနီၤ, တဲဝဲဒၣ် AEC Asian News ตาก ชายแดนไทยเมียนมาคึกคัก เมียนมาเปิดเมืองใหม่ตรงข้ามอำเภอพบพระ บูมเศรษฐกิจ တဲဝဲဒၣ်လၢ ယိၤဒီးပယီၤအကီၢ်ဆၢ တၢ်လၢ คึกคัก န့ၣ် အခီပညီ မူထီၣ်ဂဲၤထီၣ်, အိၣ်ဒီးအတၢ်မူထီၣ်ဂဲၤထီၣ်, မ့ၢ်လၢပယီၤလၢန့ၣ်တကပၤနီၤ, အခီပညီလၢပယီၤကီၢ်တကပၤန့ၣ် အဝဲဒၣ်ကသူၣ်ထီၣ်ဝဲဒၣ်ဝ့ၢ်သီ လၢအလိၤလိာ်သးဒီးယိၤကီၢ်တကပၤ ဖဲဖိဖြၣ်အဝါခီလၢန့ၣ်တကပၤန့ၣ်လီၤ. တဲဝဲဒၣ်ဖဲ 27 1 2020 နီၤ, ဖဲယိၤဒီးပယီၤအကီၢ်ဆၢ ပယီၤန့ၣ် တဲဝဲဒၣ် အဝဲအိးထီၣ်ဝဲဒၣ်ဝ့ၢ်သီ လၢအသီတတီၤ ဒ်သိးဒီးကသုးလဲထီၣ်ဝဲဒၣ် အမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တၢ်မၤလဲၤမၤကၤ တၢ်လဲၤဟးလိာ်ခိၣ်လိာ်ကွဲ ဒီးကတ့ထီၣ်ဝဲဒၣ် တၢ်လီၢ်တၢ်ကျဲလၢအသီ လၢအလိၤလိာ်သးဒီးသဝီန့ၣ် ပကိးဝဲဒၣ်လၢဝီၤလ့ၤ လၢမၠၣ်ဝတံၣ်အတၢ်ပၢတကပၤ အဃိသတးဒီးန့ၣ် တဲဝဲဒၣ် လၢအလိၤလိာ်သးဒီးယိၤကီၢ်န့ၣ် တဲဝဲဒၣ်လၢ บ้านวาเล่ ဝီၤလ့ၤ ตำบลวาเล่ อำเภอพบพระ จังหวัดตาก ဒီးတဲဝဲဒၣ်ပယီၤအတၢ်မၤလဲထီၣ်ဝ့ၢ်တခါအံၤန့ၣ် အဝဲဒၣ်ကသူၣ်ထီၣ်စ့ၢ်ကီးဝဲဒၣ် တၢ်ဆါတၢ်ပှ့ၤအလီၢ် ဒ်သိးဒီး တဲဝဲဒၣ်ကတူၢ်လိာ်ဝဲဒၣ် ကီၢ်ဆၢ အတၢ်လဲၤထီၣ်လဲၤထီ အခီပညီန့ၣ် ကသူၣ်လီၤဃာ်ဝဲဒၣ်ဒ်သိးဒီးကီၢ်ဆၢအတၢ်လဲၤထီၣ်လဲၤထီအိၣ်ဘျီန့ၣ် ကျးသ့ၣ်တဖၣ်မ့ၢ်ဂ့ၤ တၢ်အီၣ်တၢ်အီလီၢ်သ့ၣ်တဖၣ်မ့ၢ်ဂ့ၤန့ၣ် ပှၤလဲၤပှ့ၤတၢ်ကအိၣ် ပှၤလဲၤဟးလိာ်ကွဲ ပှၤ ဒ်န့ၣ်သ့ၣ်တဖၣ်ကအိၣ် တဲဝဲဒၣ် အဝဲဒၣ်ကမၤသကိးဝဲဒၣ်ဒီးပှၤလၢအ ဘျၢလီၤကျိၣ်ဘျၢလီၤစ့တရူးကဒီးလံ ကပြၢလီၤအသးဒီးတဲဝဲဒၣ် ကိကိ စွ့ၣ်ကိကိ ကပြၢလီၤသးဒီးကိကိဝ့ၢ်သီ လၢအဝဲဒၣ်ပှၤလၢအလဲၤသူၣ်လီၤဝဲဒၣ်အခူအဝ့ၢ်ဖဲကိကိဝ့ၢ်သီန့ၣ် အဝဲဒၣ်တရူးအကရူၢ်န့ၣ် ပကိးဝဲဒၣ်လၢ ယၤထံး ယၤထံးလၢအလိၤလိာ်သးဒီးတဲဝဲဒၣ် บ้านวังแก้ว ตำบลแม่ปะ อำเภอแม่สอด အဝဲန့ၣ် တရူးမၤဝဲဒၣ်ဖဲန့ၣ်တတီၤလံ ဒီးကလဲၤမၤကဒီးဝဲဒၣ်လၢ အဝဲဒၣ်လၢဝီၤလ့ၤတကပၤကဒီး တၢ်ကစီၣ်န့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်လၢတရူး ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ဟဲနုာ်လီၤ ဘျၢလီၤကျိၣ်ဘျၢလီၤစ့သ့ၣ်တဖၣ်န့ၣ် လၢကလုာ်ဒူၣ် အဖီၣ်စုကဝဲၤသ့ၣ်တဖၣ်န့ၣ် အတၢ်လီၢ်တၢ်ကျဲတဘျုးတီၤလံ လၢသူမှဲနံၤခိၣ်န့ၣ် ဒ်သိးဒီးတဲဝဲဒၣ်အကရူၢ် ဒ်သိးဒီးယတဲမုၢ်ကီးလၢယၤထံး လၢအလဲၤဘျၢလီၤကျိၣ်ဘျၢလီၤစ့လၢကိကိ မ့ၢ်ဘျီန့ၣ်ဒီး အဝဲတကရူၢ်န့ၣ်ကိးဝဲဒၣ်မံၤလၢ ဟ့ဆ့ ဒီးအဝဲတကရူၢ်န့ၣ် ကိးဝဲဒၣ်မံၤလၢ ဟွၣ်ဟ့ၣ် အဃိသတးဒီးန့ၣ် တဲဝဲဒၣ် အဒိၣ်ဒိၣ်န့ၣ် အိၣ်ဝဲဒၣ်သၢကရူၢ်န့ၣ်လီၤ. လၢအဂၤဖၣ်န့ၣ်အိၣ်ဒံး ဒီးကဘျၢလီၤဝဲဒၣ်ကျိၣ်ဘျၢလီၤဝဲဒၣ်စ့ဖဲန့ၣ်န့ၣ် ဂီၢ်မုၢ်ဂီၢ်ပၤ ယိၤသူၣ်တၢ်ကတိၤတဲဝဲဒၣ်လၢ ลงทุนมหาศาล ကမၤဂ့ၤထီၣ်ဝဲဒၣ် ဝ့ၢ်ဒူသဝီဖဲန့ၣ်သ့ၣ်တဖၣ်န့ၣ် ကသူၣ်လီၤဝဲဒၣ် ပကတဲဒ်လဲၣ် ခဲလၢာ်ခဲဆ့န့ၣ် ကမၤလီၤဝဲဒၣ်ဝ့ၢ်တဖျၢၣ်န့ၣ် အိၣ်ဘၣ်ဂ့ၢ်ဘၣ်ကျိၤမိၢ်မိၢ်နီၢ်နီၢ် ကဖျဲလီၤဝဲဒၣ် တၢ်လၢဝ့ၢ်န့ၣ် အခီပညီန့ၣ် ကသူၣ်ထီၣ်န့ၣ် ကဘၣ်အိၣ်ဒီးယိၤတဲဝဲဒၣ် ผังเมือง နကဘၣ်ဆွဲလီၤ နဝ့ၢ်န့ၣ် အဂီၤကကနန လၢနဝ့ၢ်တဖျၢၣ်ပူၤန့ၣ် နကပာ် ပှၤထံတၢၤကွံာ်တၢ်အလီၢ်ထံလၢဟီၣ်ခိၣ်လာ်န့ၣ်မ့ၢ်နီၤ အခီပညီမူခိၣ်မ့ၢ်စူၤဒီးထံ ကလီၤယွၤကွံာ်ဝဲဒၣ်အလီၢ်သ့ၣ်တဖၣ် အခီပညီန့ၣ် ကဘၣ်မၤထီၣ်ဝဲဒၣ်လၢအသီခဲလၢာ်ခဲဆ့ ကလဲၤတ့ထီၣ်ဝဲဒၣ်ဖဲန့ၣ်န့ၣ် ဒ်သိးဒီးတၢ်အိၣ်တၢ်ဆိးအလီၢ် ဒ်သိးဒီးဒၢးလီၢ် ဒ်သိးဒီး အဝဲဒၣ် hotel မ့ၢ်ဂ့ၤ ဒၢးလၢပှၤကဆါတၢ် ယိၤကိးဒၣ်လၢ อาคารพาณิชย์ တ့ဝဲဒၣ် တကဆူးတကဆူးတကဆူးသ့ၣ်တဖၣ်န့ၣ် ကတ့ဝဲဒၣ်စ့ၢ်ကီး ကသူၣ်လီၤဝဲဒၣ်စ့ၢ်ကီးဒီး supermarket သ့ၣ်တဖၣ် ဒ်သိးဒီးကတူၢ်လိာ်ဝဲဒၣ်ပှၤတရူးဖိသ့ၣ်တဖၣ်လၢကလဲၤအိၣ်ဝဲဒၣ်ဖဲန့ၣ် ကလဲၤအိၣ်ဝဲဒၣ်ဖဲန့ၣ် ဒီးကီၢ်ဆၢန့ၣ် တဲဝဲဒၣ်တယာ်ဝဲဒၣ်လၢ အတၢ်မူထီၣ်ဂဲၤထီၣ် လၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဟဲအိၣ်ထီၣ်ကဒါက့ၤဝဲဒၣ် တဘျီကဒီး အခီပညီန့ၣ် လၢညါန့ၣ်အိၣ်ပာ်စၢၤလံခဲခါအံၤန့ၣ် ကအိၣ်ကလၢအသီတမျိုးဒီး လၢညါန့ၣ် ပကတဲတ့ၢ်မးလၢ ပနီၢ်ဆံးခါလၢညါ ဒ်သိးဒီးအိၣ်လၢမဲၢ်တရံးလၢထံဝါခီန့ၣ် ပထံၣ်ဘၣ် တၢ်လဲၤထီၣ်လဲၤထီတပှၢ်ကတၢၢ်က့လီၤ. မဲတရံးမဲသဝီလၢညါလၢပထံၣ်ဘၣ်န့ၣ် ခူဝ့ဒီးလီၢ်သ့ၣ်တဖၣ်န့ၣ် ကကနးနးအိၣ်ဒီးကျဲမုၢ်ကျဲဘိမူးမူးနီၢ်နီၢ်, ဘၣ်ဆၣ်နာ်က့ဒီးတၢ်သ့ၣ်တဖၣ်န့ၣ် တုၤမ့ၢ်လၢတၢ်ဒုးတၢ်ယၤထီၣ်ဘျီန့ၣ် လီၤမုၢ်လီၤမၢ်ကွံာ်ခဲလၢာ်ခဲဆ့, ဘၣ်ဆၣ်ခါခါအံၤ တၢ်လဲၤထီၣ်လဲၤထီဒ်န့ၣ်သ့ၣ်တဖၣ်န့ၣ် ကဟဲက့ၤကဒါက့ၤ, ကဟဲက့ၤကဒါက့ၤန့ၣ် တမ့ၢ်လၢပှၤကညီမၤဝဲဒၣ်ဘၣ်, လၢတရူး ကဟဲဘျၢလီၤကျိၣ်ဘျၢလီၤစ့သ့ၣ်တဖၣ် အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢကညီအတၢ်လီၢ်တၢ်ကျဲတတီၤကဒီး, တတဲဒုတတဲဝဲဒၣ်ဘၣ်နီၤ လၢမတၤအတၢ်ပၢလဲၣ်, လၢ KNU တၢ်ပၢဧါ, လၢ PC တၢ်ပၢဧါ, လၢ DKBA တၢ်ပၢဧါ, တတဲဖျါထီၣ်ဝဲဒၣ်ဘၣ်, တဲဖျါထီၣ်ဒၣ်တၢ်ဝဲထဲလၢ ကသူၣ်ထီၣ်ကဒီးဝ့ၢ်သီလၢအသီတတီၤ, ကပြၢလိာ်သးဒီးစွ့ကိၢ်ကိၢ် တဲဝဲဒၣ်, ပှၤလၢအလဲၤဘျၢလီၤကျိၣ်ဘျၢလီၤစ့န့ၣ် မ့ၢ်ဒၣ်တရူးဒ်လီၢ်လီၢ်လီၤ. ကသူၣ်ထီၣ်ဝဲဒၣ်ဟံၣ်ဃီတၢ်အိၣ်တၢ်ဆိးလီၢ် hotel supermarket တၢ်မုာ်တၢ်ပၠီအလီၢ် သ့ၣ်တဖၣ် ပြီးဆုံး လၢလၢပှဲၤပှဲၤ တဲဝဲဒၣ်. အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံလၢညါတဘျီနီၤ လၢကိၢ်ကိၢ် နီၢ်ကီၢ်န့ၣ် ယဘၣ်သးလဲၤ ယတလဲၤဘၣ်နီတဘျီဒံးဘၣ်နီၤ, ပှၤတဲယၤလၢမုာ်ဂ့ၤမး ပျီၣ်ဂ့ၤမး ကပြုၢ်ကပြီၤဂ့ၤမး ပှၤတဲဝဲဒၣ်ကန့ၣ်နီၤ, လဲၤဒုးလဲၤတတုၤနီတဘျီဒံးဘၣ်, ဘၣ်သးလဲၤက့ၤ ပျံၤတၢ်ကယီကယီက့ၤ တဲညီလိၤလိၤကကန့ၣ်မ့ၢ်နီၤ. အအံၤကဒီးန့ၣ်ဒီး ကမၤထီၣ်ကဒီးဝဲဒၣ်လၢဝီၤလ့ၤတကပၤ အဝံသးစူၤ လၢဖိဖြၣ်အဝါခီ လၢကညီကီၢ်တကပၤ, အဃိသတးဒီးပကဘၣ်ခိးကွၢ် အဝဲန့ၣ်မ့ၢ်ဝဲဒၣ်တရူးအတၢ်ဟဲဘျၢလီၤ အကျိၣ်အစ့ဟဲသူၣ်ထီၣ်အခူအဝ့ၢ် ဒီးကမၢဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် ကဟဲအိၣ်ကဒီးဝဲဒၣ်ဖဲန့ၣ်, ဒီးယဆိကမိၣ်သးလၢပယီၤကပျဲငါလီၤန့ၢ်ကဒီးအီၤအစှၤကတၢၢ်ဒုး တၢ်လီၢ်တတီၤန့ၣ် ကဘၣ်နံၣ် 50 ယဆိကမိၣ်ကန့ၣ်မ့ၢ်နီၤ, ကဘၣ်နံၣ် 50 ဘၣ်မတၤဒ်လဲၣ် ပထံၣ်ဘၣ်လၢတၢ်လၢတရူးန့ၣ် အဝဲဒၣ် အဆၢကတီၢ်ခါခါအံၤန့ၣ် အဝဲဒိၣ်စိဒိၣ်မး ဒိၣ်စိဒိၣ်ကမီၤဒိၣ်မး ဒ်သိးဒီး Taiwan လၢညါန့ၣ် လၢပနီၢ်ဆံးခါလၢညါန့ၣ် ပသ့ၣ်ညါလၢ Taiwan န့ၣ် ကဲကီၢ်တဘ့ၣ်လီၤ, တမ့ၢ်တရူးအကီၢ်ဘၣ်, ဘၣ်ဆၣ်နာ်က့ဖဲ တယံာ်တမီၢ်ဘၣ်အံၤလီၤ တရူးတရံးဝ့ၢ်တရံးဝီၤ ဆီၣ်ဝဲဒၣ်မၤပျံၤဝဲဒၣ်ယါခီယါခီ ကိးက့ၤဝဲဒၣ်လၢတရူးအကီၢ်လီၤ, จีนไต้หวัน ကိးဝဲဒၣ်ကန့ၣ် Chinese Taipei အဝဲ ကီၤလၤဝါဘၣ်ကိးက့ၤဝဲဒၣ်ကန့ၣ်န့ၣ်လီၤ. အဃိသတးဒီး ဒုးကဲထီၣ်န့ၢ်ဆူၣ်ဝဲဒၣ်လၢအကစၢ်ကီၢ် အဃိသတးဒီးန့ၣ် အဝဲန့ၣ် ပကထံၣ်ဘၣ်လၢတရူးအဝဲသူဝဲဒၣ်တၢ်စိတၢ်ကမီၤ အကျိၣ်အစ့သ့ၣ်တဖၣ် Taiwan အကီၢ်ခိၣ်လၢညါလၢညါန့ၣ် ပကတဲတ့ၢ်မးလၢ တနီၤနီၤန့ၣ် တတူၢ်လိာ်တရူးလၢကဟဲပၢအသူဝဲဘၣ်. ဘၣ်ဆၣ်နာ်က့ဒီး လၢခံလၢခံတဒူၣ်န့ၣ်ဒီး ပကတဲတ့ၢ်မးလၢအတၢ်န့ၣ်လီၤကဆှၣ်တစဲးဖိ မ့ၢ်ပျံၤဘၣ်တရူးဃီတဲတဘၣ်ဘၣ်နီၤ. တၢ်တရူးဒုးဆီၣ်ဝဲဒၣ်လီၤ တဲဝဲ နကဘၣ်ကဲထီၣ်တၢ်တမံၤဃီဒီးတရူး တရူးအကီၢ်ကဘၣ်အိၣ်ထဲတဘ့ၣ်လီၤ. လီၤဂာ်ဘၣ်ယၤတဲဝဲဒၣ် ဂီၤဃီၤဝဲဒၣ်အကျိဖးဒိၣ်အပျီ အပျီလၢအကယၤသ့ၣ်တဖၣ်လၢ Taiwan ကီၢ်တဲဝဲ နမၤပျံၤမၤဖုးပှၤကညီကန့ၣ် အဃိသတးန့ၣ်ဒီး အဝဲန့ၣ်နီၤ တရူးတၢ်အိၣ်သး ဒီးအဘူးကတၢၢ်ဒီးတရူးကီၢ်ဒ်သိးဒီး Hong Kong လၢညါန့ၣ်အိၣ်လၢအဲကလံးအတၢ်ပၢ ကဲဝဲဒၣ်အဲကလံးတၢ် ဘၣ်ဆၣ်နာ်က့ဒီး အဲကလံးန့ၣ်ဟ့ၣ်လီၤက့ၤဝဲဒၣ်လၢတရူးအစုပူၤ ဒီးဖဲကဲထီၣ်က့ၤဝဲဒၣ်လၢ တရူးတၢ်သီသီခါန့ၣ် ပှၤလၢ Hong Kong လၢအဒိၣ်ကျိၣ်ဒိၣ်စ့န့ၣ် လီၤဂာ်ဘၣ်ယၤယနၢ်ဟူလၢ စံၣ်ဖျိးထီၣ်ကွံာ်တစှၤဘၣ် အိၣ်လၢတရူးအတၢ်ပၢဖီလာ်တမုာ်ဘၣ် ဒီးတၢ်လီၢ်တဘျုးတီၤညါဒံးနီၤ လၢပထံၣ်ဘၣ်တရူးဟး မၤဒိၣ်စိဒိၣ်ကမီၤဒ်သိးဒီးဝဲဒၣ် ทะเลจีนใต้ ပီၣ်လဲၣ်ပူၤကီးသ့ၣ်တဖၣ်န့ၣ်နီၤ ဘၣ်ဂ့ၤဂူာ်လိာ်သးဒီး Japan ကိးဝဲဒၣ်ကီး တ့ၢ်ယူၤဧါ လၢတရူးကျိာ် မ့မ့ၢ်လၢ Japan ဃီန့ၣ် ကိးဝဲကီး เซ็นคากุ လီၤဂာ်ဘၣ်ယၤဒ်န့ၣ် တၢ်တခါန့ၣ် တရူးတဲဝဲဒၣ်လၢသးတၢ်စ့ ဝံၤဘျီန့ၣ် ဟဲလီၤကဒါက့ၤလၢတၢ်ဆဲးလး ဘူးလိာ်သးဒီး Indonesia အကီၢ် တၢ်လီၢ်တတီၤန့ၣ် တရူးတဲဝဲဒၣ်လၢသးတၢ်စ့ Indonesia တဲဝဲတမ့ၢ်လၢၤဘၣ် နတၢ်န့ၣ် နအိၣ်တၢ်ဖးယံၤဖးထီ နဟဲလီၤတုၤလၢနတဲလၢနတၢ် လဲၤသးတသ့ဘၣ်. အဃိသတးဒီးတရူးနာ်က့န့ၣ် ဟဲပျၢ်လီၤကဘီယူၤကဘီထံဒုးသုးဖဲန့ၣ် ဟဲယူၤတရူးတၢ်မးမးလီၤ. Indonesia ဒီးတူၢ်ဝဲတပှဲၤဘၣ် မၢလီၤ order လီၤကဘီယူၤတစှၤဘ့ၣ်ဘၣ် ကဘီယူၤဒုးသုးန့ၣ် တဲဝဲဒၣ်လၢ ပတူၢ်လိာ်တသ့ဘၣ်နတၢ်မၤတခါအံၤ ခီပညီန့ၣ် နဟး နကဟဲဟံးန့ၢ်ဆူၣ်န့ၢ်ပတၢ်လီၢ်တၢ်ကျဲဒ်အံၤလၢပီၣ်လဲၣ်ပူၤန့ၣ် ပတူၢ်လိာ်တသ့ဘၣ်. အဝဲန့ၣ် ပကတဲတ့ၢ်မးလၢတရူးအတၢ်ဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်ရုရု တကးဒံးဘၣ် ပမ့ၢ်ဃုသ့ၣ်ညါကွၢ်ဃဲးဃဲးန့ၣ် ဒ်သိးလၢ Africa တကပၤသနာ်က့ တရူးန့ၣ် လဲၤဘျၢလီၤအကျိၣ်စ့ လဲၤသူၣ်ထီၣ်အခူဝ့ၢ်ဒီဒူၣ်လံနီၤ ပှၤတရူးလဲၤအိၣ်ဂီၢ်မုၢ်ဂီၢ်ပၤလံ. အဃိသတးန့ၣ် ယဆိကမိၣ်လၢပှၤကလုာ်တဒူၣ်အံၤ ကမ့ၢ်ပှၤကလုာ်တဒူၣ်လၢ တုၤမ့ၢ်လၢနအိၣ်ဘၣ်နလီၢ်နကျဲဘၣ်ဘျီ နဂုၤထီၣ်ပသီထီၣ်အါထီၣ်ဘျီ နီၣ်ဂဲၤဂဲၤပှၤထူလံၤဖိ ပကတဲတ့ၢ်မးတၢ်ကတိၤလၢာ်လၢာ် ဒ်သိးဒီးအမဲရကၤကီၢ် လၢညါတချုးပှၤဝါဖံးဖိသ့ၣ်တဖၣ်လဲၤဝဲနုာ်ဘၣ်န့ၣ် နီၣ်ပှၤလၢအအိၣ်ဆူးပာ်စၢၤန့ၣ် မ့ၢ်ဒၣ်မတၤဒုလီၤ. ပကိးဒၣ်ပှၤ India ဖိသ့ၣ်တဖၣ်နီၣ် Indian ယိၤကိးဒၣ်လၢ India ဒဲး ပှၤသ့ၣ်တဖၣ်န့ၣ် အိၣ်ဆူးပာ်စၢၤလၢတၢ်မဲာ်ညါ. ဘၣ်ဆၣ်နာ်က့လၢခံဘျီန့ၣ် ပှၤအမဲရကၤလဲၤဝဲလီၤ အိၣ်အါထီၣ် အိၣ်အါထီၣ် အါထီၣ် အါထီၣ် ဂုၤထီၣ်ပသီထီၣ်ဘျီ ဒုးလီၤဝဲသးဒီးပှၤ Indian ဒူၣ် Indian ဒီးတၢ် အတၢ်စုကဝဲၤတအိၣ်နီတမံၤ တၢ်စုကဝဲၤတအိၣ်နီတမံၤဒီး နခးပှၤကညီလၢပျၢ် နဆဲးပှၤကညီလၢဘီ ပှၤယါနၤလၢကျိထးထးထး ဒီးကျိဖးဒိၣ်ကလုာ်ကလုာ် ကတၢၢ်ကတၢၢ် အဝဲ Indian သ့ၣ်တဖၣ်ဘၣ်စိ ဘၣ်စိလီၤ. ဒီးလၢခံန့ၣ် အမဲရကၤပၢဘၣ်က့ၤဝဲဒၣ် အဝဲန့ၣ်တၢ်လၢအဟဲကဲထီၣ်သး တၢ်လီၢ်တၢ်ကျဲလၢပှၤဒိၣ်စိဒိၣ်ကမီၤမ့ၢ်လဲၤဝဲလီၤအိၣ်လၢနထံနကီၢ် ယံာ်ယံာ်ဘျီန့ၣ် အဝဲယူၢ်လီၤက့ၤနၤ ဒ်သိးဒီး Australia ကီၢ်သနာ်က့ ပှၤလၢအအိၣ်ဆူးပာ်စၢၤလၢညါ ပှၤ Aborigine သ့ၣ်တဖၣ် နီၣ်ပှၤထူလံၤဖိ ကတၢၢ်ကတၢၢ်ခါအံၤ ပှၤထူလံၤဖိလီၤမၢ်လၢထီၣ်ညီဃၣ်ဃၣ်နီၣ် အိၣ်က့ၤလၢပှၤဝါဖံးဖိ နီၣ်လဲၤဝဲလီၤလဲၤအိၣ်ဒီး ပကတဲတ့ၢ်မးဒ်န့ၣ်လီၤ. ယဆိကမိၣ်သးယံာ်ထီၣ်ယံာ်ထီၣ် နီၣ် နတရူးဟဲအိၣ်လၢကိၢ်ကိၤ ဟဲအိၣ်လၢဖိဖြၣ်ဝါခီလၢကညီကီၢ်တကပၤ နီၣ် နဒွးကီၢ်ဆူမဲာ်ညါနံၣ် 50 ပှၤလၢအကလီၤမၢ်န့ၣ် အိၣ်မတဂၤလဲၣ် အိၣ်ပှၤကညီဖိလီၤ. အဝဲန့ၣ်လီၤတံၢ်လီၤ နတလိၣ်တဲဘၣ် နီၣ် လီၤတံၢ်လီၤဆဲးလီၤ. ဂ့ၤဂ့ၤန့ၣ် ဘၣ်တဘၣ်မ့ၢ်တပျံၤမ့ၢ်တပျၢ်သးန့ၣ် အဝဲကဲထီၣ်က့ၤလၢတရူးတၢ်သ့ဧါ နတဲတဘၣ်ဘၣ် နီၣ် ဂ့ၤဂ့ၤပှၤကညီကဘၣ်ကဲထီၣ်က့ၤဝဲဒၣ် ယိၤတဲဝဲဒၣ် ส่วนเกิน နီၣ် လၢနကစၢ်တၢ်လီၢ်ပူၤလီၤ နပၢလီၤက့ၤတသ့လၢၤဘၣ် ကဲထီၣ်က့ၤလၢပှၤဂၤအတၢ် တၢ်အိၣ်တၢ်ဆိးလီၢ်လၢနအိၣ်တ့ၢ်လံလၢညါ နဒၢးနလီၢ်ဖဲအံၤ နသူၣ်ထီၣ်နကျိးနတဝီဖဲအံၤ ကဲထီၣ်က့ၤလၢတရူးတၢ် နက့ၤမၤဘူးက့ၤတဘူၣ်လၢၤဘၣ် နတဲက့ၤတသ့လၢၤဘၣ် နီၣ် အဝဲန့ၣ်မ့ၢ်တၢ်လၢအလီၤဘၣ်ယိၣ်ဖးဒိၣ်တခါ နီၣ် မ့ၢ်တၢ်ကတိၤဟ့ၣ်ပလီၢ် နီၣ် တၢ်လီၢ်တၢ်ကျဲ လၢနမၢပှၤလဲၤအိၣ်ယံာ်ယံာ် ယံာ်ထီၣ်ပှၤလဲၤအိၣ် ယံာ်ထီၣ်ပှၤလဲၤအိၣ်အါထီၣ် နီၣ် ပှၤသူၣ်ထီၣ်ပှၤခူ ပှၤသူၣ်ထီၣ်ပှၤဝ့ပှၤအီၣ်လီၤနတၢ်လီၢ်တဘျီတစဲး တဘျီတစဲး တဘျီတစဲး နီၣ် ပှၤဒိၣ်စိဒီး ပှၤကျိၣ်ပှၤစ့နၢၤ နီၣ် ပှၤအိၣ်ဒီးပှၤပဒိၣ်ပပှၢ်လၢအဂံၢ်ဆူၣ်ဘါဆူၣ် နဲဒၣ်နပဒိၣ်ပပှၢ် ကွၢ်ထွဲနၤတန့ၢ် နီၣ် နကစၢ် ဘၣ်တူၢ်တၢ်ခဲလၢာ်ခဲဆ့ နမ့ၢ်ဘၣ်သဂၢၢ်တၢ်ကီတၢ်ခဲ မ့ၢ်ဧါ အဃိသတးဒီးန့ၣ်ဒီး ယံာ်ထီၣ်ယံာ်ထီၣ်ဘျီဒီး နကဘၣ်သုးသးသုးသးသုးသး ပြံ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 သးဘျီဒီး ဂ့ၤဂ့ၤပှၤဆီၣ်ဘံးဆီၣ်ဘၢနၤသုဘၣ် နဘၣ်ဟးအိၣ်က့ၤဖဲလီၤတီၤလီၤ တဲတဘၣ်ဘၣ် နီၣ် အဝဲန့ၣ် ယတဲပၠးတမူတကိးဒီပုၢ်ဒီဝဲၢ်သ့ၣ်တဖၣ်တၢ်လီၤ နီၣ် ဘၣ်တဘၣ်တၢ်သ့ၣ်တဖၣ်အံၤ ကမၤထီၣ်ကြီအသး ခါဆူညါဒီးပပှၤကလုာ်ပှၤကညီသ့ နီၣ် အဃိသတးဒီးန့ၣ် နီၣ် မ့ၢ်သ့မ့ၢ်ဘၣ် နီၣ် ပခိၣ်ပနၢ် မ့ၢ်ဂ့ၤ ယဆိကမိၣ်သးဒ်တၢ်တခါအံၤ ပတဲလၢပခိၣ်ပနၢ်တထံၣ်ဃီဒီးတဘၣ်က့ဘၣ်နၤ နီၣ် ပှၤလၢအဟ့ၣ်လီၤတၢ်ခွဲးတၢ်ယာ်န့ၣ် မ့ၢ်ဒၣ်ပယီၤလီၤ နီၣ် မ့ၢ်ဒၣ်ပယီၤလီၤ အဃိသတးဒီးန့ၣ်ဒီး ပှၤလၢအဘၣ်နးဘၣ်ဖှီၣ်န့ၣ် ကမ့ၢ်ဒၣ်ပပှၤကလုာ်လီၤ ပမ့ၢ်တဲလၢာ်လၢာ်တၢ်ကတိၤ အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ခါဆူညါ ခါဆူညါ တၢ်လီၤဘၣ်ယိၣ် လၢဘၣ်တဘၣ်ကကဲထီၣ်ဘၣ်ဖုးအသးသ့ၣ်သ့ၣ် အဝဲအံၤန့ၣ်တဲပၠးတမူတကိးသ့ၣ်တဖၣ် လၢတရူးကဟဲသူၣ်ထီၣ်အဝ့ၢ်လၢအသီတဖျၢၣ် ဖဲဖိဖြၣ်အဝါခီ လၢကညီကီၢ်တကပၤ ဝ့ၢ်အသီဆူမဲာ်ညါတဖျၢၣ်ကဒီး နီၣ် စွ့ကိၢ်ကိၢ်လံ ခဲခါအံၤ ကမၤဝဲဒၣ်ဒီးလၢ အဝဲဒၣ် လၢန့ၣ်ပၤန့ၣ် တကိးဝဲဒၣ်သဝီအမံၤဘၣ် နီၣ် မ့ၢ်သဝီမတၤဒ်လဲၣ်တဲတဘၣ်ဘၣ် ဘၣ်ဆၣ်နာ်က့ ကစးထီၣ်သူၣ်ထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. တဟါညါအံၤ ထီတစဲးဖိ ဒုးသ့ၣ်ညါဆိတမူတကိးထဲအံၤလီၤ. တၢ်ဘျုးလီၤ.